တၢ်ကစီၣ်န့ၣ် ပကနီၣ်တဲဝဲဒၣ်ဒ်ဒီး နဘၣ်တဲတၢ်လၢ ပယီၤတဲဝဲဒၣ် ထူးခြားထွင်း အဃိသတးန့ၣ် တၢ်လၢ အကဲထီၣ်သးတသ့ဘၣ်, တၢ်တလီၤနၢ်ဘၣ်, နာ်က့န့ၣ် အကဲထီၣ်ပသးအိၣ်, တၢ်န့ၣ်ကဲတၢ်ကစီၣ်ကစီၣ် ပှၤတနီၤတဲဝဲ, တနီၤနီၤဒ် အဝဲခီပညီပအိၣ်ဒံး, ဒ်သိးအဒိ ကဲထီၣ်သးတသ့ဘၣ် တလီၤနၢ်ဘၣ်ဒ်သိး ပှၤတဲဒၣ်ဖိကွံာ်လၢမ့ၢ်လၢ ဖိဖးယံာ်လံ, ပဝဲဒၣ်ပှၤကညီလၢအအိၣ်ဖျဲၣ်လီၤဝဲဒၣ်ဖိ တဘျီဃီန့ၣ် တဂၤဝံၤတဂၤဝဲဒၣ်ဒီးထီၣ်အိၣ်ဖျဲၣ်လီၤအဃိန့ၣ် 12 ဂၤ အန့ၣ် အတလီၤနၢ်ဘၣ်, တကဲထီၣ်သးတသ့ဘၣ် မ့ၢ်ဆိကမိၣ်နာ်က့ အကဲထီၣ်သး အကဲတၢ်ကစီၣ်ကစီၣ်န့ၣ်, အဃိန့ၣ် အဝဲအအိၣ်နီၢ်ကီၢ်လီၤ, အကဲခီပညီတနၢ်ဘၣ်နာ်က့န့ၣ် ကဲထီၣ်ပသးသ့န့ၣ်, 12 ဂၤတဘျီဃီ တအိၣ်နီတဘျီ ပတထံၣ်ဘၣ်, ပမ့ၢ်တဲနာ်က့တနၢ်ဘၣ်နာ်က့န့ၣ် ကဲထီၣ်သးအိၣ်လီၤ, အဃိန့ၣ် ပှၤတဲဝဲဒၣ် ဟီၣ်ခိၣ်ချၢန့ၣ် တၢ်လၢ အမၤစဲးလၢအမၤတၢ်ချ့ကတၢၢ် ဖဲ 5 မံးနံးတီၢ်ပူၤ ဒီးမံးနံး 10 တီၢ်ပူၤန့ၣ် အလဲၤဒၣ်န့ၢ်တုၤလၢမံၤနၤလၢ အကထိလၢကကွဲၢ်, ဖဲမံးနံး 10 တီၢ်ပူၤ 5 မံးနံးတီၢ်ပူၤန့ၣ် လဲၤ, အဝဲဒၣ်မ့ၢ်ဒၣ် တၢ်အမၤတၢ်ချ့ကတၢၢ်မ့ၢ်ဒၣ်တၢ်ဆိကမိၣ် ဖဲမံးနံး 10 တီၢ်ပူၤန့ၣ် ပတၢ်ဆိကမိၣ်ဘၣ်ဘျီန့ၣ် လဲၤတုၤလၢအမဲရကၤန့ၣ်, အဃိန့ၣ် လီၤဝဲဒၣ် စဲးလၢအမၤတၢ်ချ့ကတၢၢ် မ့ၢ်ဒၣ်တၢ်ဆိကမိၣ်, ဒီးဝဲဒၣ် ပှၤကညီန့ၣ်ဝဲဒၣ် အသးမ့ၢ်ဒိၣ်ထီၣ်တဘျီန့ၣ် သးဒိၣ်ထီၣ်တဘျီလီၤ ဖဲသးဒိၣ်ထီၣ်တထံၣ်န့ၣ် အထူၣ်ပျၢ်ဝဲပြံ ပြံ အထူၣ်ပျၢ်ပြံစဲးဖိဘၣ်န့ၣ် အဝဲဒၣ်တဲဝဲဒၣ် 7 ဘိညါန့ၣ်, အဃိန့ၣ် ပထူၣ်ပျၢ်အိၣ်တစိၤဘၣ် ပှၤဆံးဆံးဝဲန့ၣ် မ့မ့ၢ်သးဒိၣ်တၢ်တဘျီန့ၣ် အကတဲဝဲ 7 ဘိညါအဃိန့ၣ် ပဘၣ်ပျီၢ်သးတၢ်န့ၣ် အကဲတလီၤနၢ်ဘၣ် အကဲထီၣ်သးသ့ အဝဲဒၣ်မ့မ့ၢ် တဲဝဲဒၣ် ပှၤကညီတဂၤန့ၣ် နမ့ၢ်အဲၣ်ဒိးလၢ နမ့ၢ်အဲၣ်ဒိး နမ့ၢ်နကသ့ၣ်ညါလၢအသးဂ့ၤဧါ, ဒီးအသးတဂ့ၤဧါန့ၣ် နဘၣ်စးဝါ, ဒ်သိးနသ့ၣ်ညါနစးဝါသ့ ကျဲအိၣ်ထဲတဘိလီၤ. ပှၤတနီၤအစးဝါဒီးဟဲကွၢ်သူၣ်ကွၢ်သးကွၢ်ဝဲ အတဲဝဲလၢသ့ၣ်ညါဝဲ အတမ့ၢ်ဘၣ် ကျဲအိၣ်ထဲတဘိလၢ ဖဲအမံခါနလဲၤတဲဝဲမဲာ်တထံၣ် အဝဲဒၣ်နကသ့ၣ်ညါဝဲန့ၣ် အသးဂ့ၤဧါ, ပှၤကညီတဂၤလၢ အမ့ၢ်တဲမဲာ်ဒီး အဝဲမ့ၢ်သးယံၤဒိၣ်တဘျီန့ၣ် အသးတဂ့ၤဘၣ်ပှၤန့ၣ်, ပှၤန့ၣ်မ့ၢ်တဲမဲာ်ပှၤန့ၣ် နာ်က့န့ၣ် အအိၣ်စှၤစ့ၢ်ကီး တၢ်ဟီၣ်ခိၣ်ချၢပှၤသးဂ့ၤအိၣ်ကျိးအံၤန့ၣ်, လံာ်စီဆှံတဲဝဲဒၣ်ပှၤသးစူၤလၢစီၤမိၤၡ့န့ၣ် အဃိန့ၣ် ဟီၣ်ခိၣ်ချၢတအိၣ်ကျိးဘၣ်, အဃိန့ၣ် နကဘၣ်သ့ၣ်အိၣ်ဒီးပူၤဒီးပှၤသ့, ပသ့ၣ်ညါဘၣ်နာ်က့န့ၣ် အဝဲတၢ်ခါအံၤန့ၣ် လီၤဆိကမိၣ်စ့ၢ်ကီးလီၤ. မ့မ့ၢ်န့ၣ် တဲဝဲဒၣ် ပှၤကညီတဂၤလၢ တဲဝဲဒၣ် ကဒီး နမ့ၢ်အဲၣ်ဒိးလၢပှၤဒိကဒီးန့ၣ် ပှၤတဲဝဲဒၣ် ကသံၣ်ကပၢ်လၢ ပှၤဒိပှၤခးနၤတဘိဘၣ်, ပှၤခးနၤတဘၣ်ဘၣ်တဘိဘၣ်န့ၣ် တဲဝဲဒၣ် ပှၤနီၢ်နီၢ်ဟးမၤဆဲးကသံၣ်မၤသံၣ်အိၣ်ဒီးနာ်က့န့ၣ် လၢကျဲဒၣ်ညီကတၢၢ်တဘိလၢ နဘၣ်ဟ့ၣ်ကျိၣ်ဟ့ၣ်စ့မးအိၣ်တဘိ, နမ့ၢ်ထံၣ်ဝဲဒၣ်ပှၤကၢၢ်လီၤကီ ဖဲကၢၢ်လီၤကီခါန့ၣ် အပျ့ၤလ့ၣ်ဧါ, နလဲၤကိးအုးသါနလ့ၣ်ဝဲပျ့ၤ 70 ဝဲဒၣ်, ဘၣ်ကိးအုးသါလီၤ, နဘၣ်လ့ၣ်လီၤပျ့ၤ 70 န့ၣ် လၢပှၤထံၣ်နၤနီတဂၤဘၣ် နဘၣ်မၤ, လၢပှၤထံၣ်နၤသ့နီၣ် ဖဲကၢၢ်, နမ့ၢ်ဘၣ်လဲၤတဂၤ ခီပညီပှၤထံၣ်နၤသ့နီၣ်ဂၤမး, အဝဲန့ၣ် အဝဲန့ၣ်တၢ်ကဲထီၣ်သးတၢ်တခါလၢ အတလီၤနၢ်ဘၣ် ကဲထီၣ်သးသ့န့ၣ် နမ့ၢ်အဲၣ်ဒိးလၢ ဒ်သိး တဲဝဲဒၣ် တၢ်ဆူးတၢ်ဆါအိၣ်ခါ ဘၣ်နၤညီန့ၣ် မ့ၢ်လၢနမၤန့ၢ်အီၤလၢမနုၤအဃိလဲၣ်, နတၢ်ဆါလၢပှၤစံးတဖျါနီၤ, နတၢ်ဆါအီၣ်နၤနကသံလီၤ နစံးတဖျါဘၣ်. နလဲၤတၢ်ဆါဟံၣ်ဖးဒိၣ် နဒိတၢ်မၤန့ၣ် တၢ်ဆါတဖျါမးမုာ်ဘၣ် နာ်က့နကသံလီၤ. အဃိန့ၣ် ပှၤကညီတဂၤလၢအဒၢး အဒၢးတၢ်လိၣ်ထဲ 7 နံၣ်, ဒၢး 7 နံၣ်န့ၣ် ဒၢးကိးမုၢ်နံၤကိးမုၢ်နံၤ လဲၤဖဲလဲၣ်မး ဒၢး 7 နံၣ်တီၢ်ပူၤန့ၣ် တဲဝဲဒၣ် နကသံလီၤ, 7 နံၣ်တီၢ်ပူၤ မ့ၢ်ဘၣ်န့ၣ် နသံလီၤ. နတၢ်ဆါန့ၣ် အတဖျါနီတမံၤနာ်က့ နကစၢ်နကသံဝဲန့ၣ်, အဃိန့ၣ် လီၤဆိကမိၣ်အံၤနီၤ. န့ၣ် ပှၤတဲဝဲဒၣ် နမ့ၢ်အဲၣ်ဒိးလၢကလီၤ ဒီးတခါလီၤန့ၣ် ပှၤကူၣ်ဘၣ်ကူၣ်သ့နီၤ, ပှၤကူၣ်ဘၣ်ကူၣ်သ့တဲဝဲဒၣ် နမ့ၢ်အဲၣ်ဒိးလၢနဖုတၢ်ထီန့ၣ် စးဖဲနမ့ၢ်ထံၣ်ဝဲဒၣ်ဘီၣ်တဖျၢၣ်န့ၣ် အထီၣ်ဖုဖိမး ဘီၣ်ထီၣ်ဖုန့ၣ် မုၢ်ဝါထီၣ်န့ၣ် ဖုဂီၤထံၣ် ဟးထံၣ်ဂီၤထံၣ်ဟးထံၣ်ဒီး ဖုကိးမုၢ်ဂီၤဒီး တဘၣ်ပာ်တ့ၢ်နီတသီဘၣ်. နကဖု နမ့ၢ်ဖုကိးမုၢ်ဂီၤန့ၣ် ဘီၣ်န့ၣ် ဘီၣ်န့ၣ် က့ၤဒီးထီၣ်ဖးထီညါ နဖုထံၣ်အဝးန့ၣ် ဘီၣ်န့ၣ် က့ၤဒီးဝးန့ၣ် နဖုကဝးလီၤတဲဝဲဒၣ်. မ့မ့ၢ်အမ့ၢ်အပှၤကူၣ်ဘၣ်ကူၣ်သ့တနီၤတဲဝဲမး တၢ်လၢပှၤကူၣ်ဘၣ်ကူၣ်သ့န့ၣ် စံးဒၣ်န့ၣ် တမ့ၢ်လၢ တၢ်ထၢၣ်သ့နၤတဖၣ်န့ၣ် တဲတဲပှၤကူၣ်ဘၣ်ကူၣ်သ့ ပှၤထါမဒါန့ၣ် ပှၤ တၢ်လၢပှၤကူၣ်ဘၣ်ကူၣ်သ့ပတဲသ့လီၤ. တၢ်လၢမိၢ်လံၤပၢ်လၢန့ၣ် တမၤလိဘၣ်တၢ်ဘၣ် အဝဲသ့ၣ်ဒွးတၢ်ဘၣ်ကဲပှၤကူၣ်ဘၣ်ကူၣ်သ့ အဃိန့ၣ် တဲဝဲဒၣ်မး. နဖုဝါလီၤ နဘၣ်ကိးမုၢ်ဝဲလီၤ, နဖုဝါကိးန့ၣ်ဝါ, တုၤပှၤဝဲန့ၣ်ထိးလၢထိးန့ၣ် နမ့ၢ်ဖုလီၤ, န training ဘၣ်အိၣ်ကိးမုၢ်ကိးမုၢ်န့ၣ် နကဲန့ၣ်နီတဘျီဘၣ်န့ၣ် နဖုလီၤကဝါလၢဝၣ်ပူၤန့ၣ်လီၤ, လၢအထီၣ်ကတၢၢ်လီၤဝဲဒၣ် မ့ၢ်ဒီးန့ၣ် ဒီးထံၣ်အီၤတဲဝဲဒၣ်န့ၣ် မ့ၢ်ဒ်လၢနဂံၢ်ဆူၣ်ဘၣ်န့ၣ် နကဘၣ်ကၠီၤဝဲဒၣ် ကျီၢ်ဖိတဒု, ကျီၢ်လၢအိၣ်ဖျဲၣ်အီၤခီန့ၣ် ကၠီၤ, ကၠီၤဘၣ်ကၠီၤကိးမုၢ်ဝဲလီၤ, ကၠီၤဂီၤထံဖးထံကၠီၤ, တုၤလၢအဖးထံခါန့ၣ်ကၠီၤန့ၣ်, နကဲန့ၣ်ဝဲဒၣ်, အမ့ၢ်တၢ်, အဝဲ ပှၤကျီၢ်ပှၤသးပှၢ်, မိၢ်ပၢ်ပှဲၤတဲတ့ၢ်ဝဲဒၣ်မး, နကၠီၤ, နကၠီၤန့ၣ်လီၤဝဲ, နဘၣ်ကၠီၤကိးမုၢ်ဝဲလီၤမး. မ့ၢ်ဒီးတဲဝဲဒၣ်လၢပှၤကညီန့ၣ်, တၢ်လၢပှၤအါဂၤတဲဝဲဒၣ်, တၢ်လၢတဲပြဲၢ်န့ၣ် မ့ၢ်အဲၣ်ဒိးထံၣ်န့ၣ် ပှၤအါဂၤတဲ ကျဲအိၣ်ဒီးဒူဘၣ်ဆၣ်သနာ်က့န့ၣ် အညီကတၢၢ်တအိၣ်လၢတဲဝဲဒၣ်, နကမၤန့ၢ်ဝဲဖးဆါတခါ နကပာ်တီတီဖဲခီၣ်ထံးခိၣ်န့ၣ်, မ့ၢ်ဒီးန့ၣ် နတဘၣ်အိၣ်တဂၤလီၤ. မ့ၢ်ဒီးန့ၣ် မုၢ်ဝါန့ၣ်ကထံၣ်ဝဲဒၣ်တဲပြဲၢ်အခီၣ်လီၢ်, အခီၣ်လီၢ်မၤလဲၣ်လၢညါမး, နာ်က့န့ၣ် နမ့ၢ်အဲၣ်ဒိးထံၣ်လၢအကစၢ်နီၢ်နီၢ်န့ၣ်, နအဲၣ်ဒိးထံၣ်အခီၣ်လီၢ်ဘၣ်, အဲၣ်ဒိးထံၣ်လၢအကစၢ်နီၢ်နီၢ်န့ၣ် နဘၣ်အိၣ်ခိးကွၢ်တဂၤလီၤဝဲ. ထံၣ်ဖးဒိၣ်တၢၢ်တဂၤလၢအိၣ်ခိးဘူၣ်ဘၣ်, နာ်က့နမ့ၢ်အဲၣ်ဒိးထံၣ်ပှၢ်တၢၢ်န့ၣ် နစးထီၣ်ဝဲ, နာ်က့ပှၤလၢ ပအဲၣ်ဒိးထံၣ်ပှၢ်တၢၢ်မးနာ်က့န့ၣ်, ပဘၣ်မ့ၢ်ပှၤသးလၢ ပှၤတဂၤလၢသးဖးဆူၣ်ညါနီၤ, အဃိန့ၣ် တၢ်လၢကဲထီၣ်သ့ဘၣ် ပမ့ၢ်မၤန့ၣ် အဃိန့ၣ် ပဘၣ်ကွၢ်မၤန့ၣ် ပပျံၤလီၤသ့န့ၣ်, အဝဲန့ၣ်ထံၣ်န့ၣ်, မ့ၢ်ဝဲန့ၣ် တဲဝဲဒၣ်န့ၣ် ဖိသၣ်န့ၣ် နမ့ၢ်အဲၣ်ဒိးလၢအခိၣ်နူာ်ဖံးနီၢ်ဒိၣ်န့ၣ် ဖိသၣ်န့ၣ် အဲၣ်ဒိးလၢအခိၣ်နူာ်, နမ့ၢ်အဲၣ်ဒိးဖိတဂၤလၢအခိၣ်နူာ်ဖံးန့ၣ် နဘၣ်မၤအီၤလၢအနီၢ်ဆံးခါန့ၣ် နဘၣ် တဲဝဲဒၣ် နတဘၣ်လိၣ်ဒိးပှၤတနီၤ ဒိးအီၣ်တၢ်အီၣ်တၢ်အီ တလိၣ်ဒိးအီၣ်တၢ်အီတၢ်အီနီတမံၤဘၣ်, နကဘၣ်ဒိးနၢဝဲဒၣ်ပှၤအံၣ်နီၢ်ခုၣ်, ဖိသၣ်န့ၣ် နီၢ်ဆံးဆံးအိၣ်လၢစးအိၣ်တ့ၢ်လီၤဒီးတုၤဖဲ 5 နံၣ်ဘၣ်လီၤ မ့ၢ်တုၤဖဲလီၤ, အဃိန့ၣ် မ့ၢ်ဒီဒူၣ်ဘၣ်န့ၣ် နသ့ၣ်ညါတၢ်စံးဆၢ, ပဘၣ်စဲခိၣ်နူာ်ဖံးမး မ့ၢ်ပှၤကွၢ်သံယါပှၤတန့ၢ်လီၤဘၣ်, တန့ၢ်လီၤဘၣ်, အဝဲပှၤကူၣ်တဲဝဲန့ၣ်တနီၤတဲဝဲမး အဃိန့ၣ် တဲဝဲဒၣ်န့ၣ်န့ၣ် ဖိသၣ်တဲဝဲဒၣ်, အဝဲသ့ၣ်တဲဝဲဒၣ် ဖိသၣ်ပိာ်ခွါန့ၣ် တဲဝဲဒၣ်, အလီၤအဲၣ်ဆၢကတီၢ်န့ၣ်တဲဝဲဒၣ်, အလီၤအဲၣ်ဆၢကတီၢ်န့ၣ် ပှၤတၢ်ဃုထံၣ်သ့ၣ်ညါအီၤန့ၣ် မ့မ့ၢ်ပိာ်ခွါန့ၣ် စးထီၣ်ဖဲ 5 လါတုၤ 5 နံၣ်တဲဝဲဒၣ်, ဖိသၣ်ပိာ်ခွါတဂၤလၢအလီၤအဲၣ် ဖဲလီၤအဲၣ်ဆၢကတီၢ်န့ၣ် အဝဲသ့ၣ်ထူဝဲဒွးဝဲ ဖဲ 5 လါတုၤ 5 နံၣ်, မ့ၢ်ပိာ်မုၣ်န့ၣ် 15 တုၤလၢ 25 ဘၣ်ကီးန့ၣ် အနံၣ်တုၤဖဲန့ၣ်လီၤ. မ့ၢ်ပိာ်မုၣ်ဒီးပိာ်ခွါန့ၣ် အလီၤဆီဝဲဒၣ်တဲဝဲဒၣ်, အဝဲသ့ၣ်ထူဝဲဒွးန့ၣ် ဒီးခါန့ၣ်တဲဝဲဒၣ်န့ၣ် ပှၤကညီတဂၤန့ၣ် အကွၢ်နၤတမုာ်ဘၣ်, ကွၢ်နၤတမုာ် တကွၢ်နီတဘျီဘၣ်န့ၣ် နာ်က့န့ၣ် နမ့ၢ်အဲၣ်ဒိးလၢအကွၢ်နၤန့ၣ် နမၤသ့ ကျဲအိၣ်တအိၣ်, နဘၣ်ကွၢ်, အဒိနကဘၣ်အိၣ်လၢ တမ့ၢ်လိၤဘၣ် နအိၣ်ဖဲကပၤကဲ နအိၣ်လၢန့ၣ်အသ့ဘၣ်ဆၣ်နာ်က့ နကဘၣ်ကွၢ်အီၤထံထံန့ၣ် ဖဲယဲၢ်ပလံးအိၣ်ပလံးဆံတီၢ်ပူၤန့ၣ် ပှၤတဂၤန့ၣ်မ့ၢ်တကွၢ်နၤဘၣ် တကဲထီၣ်တသ့ဘၣ် နဘၣ်ကွၢ်နၤ, နဘၣ်ကွၢ်ထံထံအီၤယဲၢ်ပလံးအိၣ်ပလံးဆံတီၢ်ပူၤန့ၣ် နမၤစၢၤဝဲ အကဘၣ်ကွၢ်နၤ, ပှၤလၢကွၢ်နၤတမုာ်နီတစဲးဘၣ် ကွၢ်နၤနီတဘျီဘၣ်န့ၣ် နဘၣ်ကွၢ်, နကဘၣ်ကွၢ်ထံန့ၣ် နတလိၣ်ဃၣ်ဘၣ် နကွၢ်ယၤန့ၣ် ထံၣ်နီၤကွၢ်ယၤန့ၣ် အဝဲကဘၣ်ကွၢ်နၤ, တထံၣ်နၤစှၤကတၢၢ်ကဘၣ်ကွၢ်နၤ, ပှၤလၢကွၢ်နၤန့ၣ် နဘၣ်မၤစၢၤဝဲန့ၣ် နဘၣ်သ့, အဝဲန့ၣ် တဲဝဲဒၣ်, တၢ်လၢခိၣ်သူန့ၣ် တဲဝဲဒၣ် ခိၣ်သူတဘိန့ၣ် အကၠီၤတၢ်န့ၣ် အဃၢ 3 ကံလိ တဲဝဲဒၣ်, မ့မ့ၢ်အဝဲ အဖးကျးန့ၣ် နကၠီၤတၢ်န့ၣ် 3 ကံလိမး ဖိသ့ၣ်မးဘၣ် န့ၣ်ထဲန့ၣ်နီၤ, န့ၣ် တဲဝဲဒၣ်န့ၣ် ဒီးတခါန့ၣ် တဲဝဲဒၣ်ပှၤကူၣ်သ့ၣ်ပာ်ဖျါဝဲဒၣ် တၢ်လၢပိာ်မုၣ်န့ၣ် အဖျးဆံးမဲာ်အါန့ၢ်ပိာ်ခွါတဲဝဲဒၣ်, ပိာ်ခွါမ့ၢ်ဖျးဆံးမဲာ်ဝဲ တကနံၤတီၢ်ပူၤမ့ၢ်အိၣ်ဖဲ တကးဆံးဆံးန့ၣ် အဝဲနီၤန့ၣ် တအါတက့ၢ်ပိာ်မုၣ် အတၢ်ခါဟဲလၢန့ၣ်ဆၢလီၤမး နအဲၣ်ဒိးဖျးဆံးမဲာ် တၢ်ဖျးဆံးတၢ်လီၤ, တၢ်ခါန့ၣ် မ့ၢ်ပိာ်ခွါတမ့ၢ်န့ၣ် ပိာ်ခွါမ့ၢ်အိၣ်ဖဲထံ 10 န့ၣ် ပိာ်မုၣ်န့ၣ် အအိၣ်ထံ 20 တဲဝဲဒၣ်ကအါကဲး, အဝဲန့ၣ်ဝဲပှၤမၤကွၢ်ဝဲမူနီၢ်နီၢ်, သ့ၣ်ညါဃုသ့ၣ်ညါဝဲဆၢလီၤဒ်ဒီးဆၢ, အဃိန့ၣ် အဖျးဆံးမဲာ်အါန့ၢ်ပိာ်ခွါတဲဝဲဒၣ် တဲဝဲဒၣ်န့ၣ်, ဒီးတခါန့ၣ် တၢ်လီၢ်ဟီၣ်ခိၣ်ချၢန့ၣ် တၢ်လီၢ်ဟီၣ်ခိၣ်ချၢန့ၣ် ကစၢ်ယွၤတ့လီၤဒၣ်န့ၣ် တဲဝဲဒၣ် အိၣ်ဒီးမုၣ်ခွါမိၢ်ဖးခဲလၢာ်ခဲဆ့လီၤ. ဘၣ်ဆၣ်သနာ်က့ တၢ်ဖိတၢ်လံၤလၢ တဲဝဲဒၣ်အဖးတအိၣ်ဘၣ်န့ၣ် အိၣ်တခါ ကပီၤတၢ်သူလီၤ. ကပီၤတၢ်သူအဖးတအိၣ်ဘၣ်မး, ပှၤကူၣ်သ့ အဝဲသ့ၣ်ဃုသ့ၣ်ညါဝဲ ဆၢဖိတနီၤနီၤဃုသ့ၣ်ညါဝဲမး, တဲဝဲဒၣ်ဟီၣ်ခိၣ်ချၢန့ၣ် တၢ်လၢ အဝဲဒၣ် ဖးတအိၣ်ဘၣ်နီၤ. မ့မ့ၢ်လၢ ပှၤကညီတဂၤဒ်သိးတဲဝဲဒၣ် ဒ်သိးအဝဲန့ၣ် ဒ့ၣ်တဲဝဲဒၣ် ဒ့ၣ်အိၣ်တခါ, ဒ့ၣ်လၢအမံ ဟီၣ်ခိၣ်ချၢတၢ်လၢအမံယံာ်ကတၢၢ်န့ၣ် ဒ့ၣ်အိၣ်တခါန့ၣ်, မံဝဲဒၣ် 3 နံၣ်ဒီး 6 လါ, မံထီဘိလီၤ, အအိၣ်လၢ အအိၣ်လၢဒ်သိး သ့ၣ်ဃာ်အကဖိအကပိာ်ပူၤန့ၣ် အမံဝဲဒၣ် 3 နံၣ်ဒီး 6 လါဒီး 3 နံၣ်ဒီး 6 လါမး ပၢၢ်ထီၣ်တဘျီ, ဒ့ၣ်ဂၤ, ဒ့ၣ်ဂၤတဲ အဝဲန့ၣ် တခါန့ၣ် တဲဝဲဒၣ် ဟီၣ်ခိၣ်ချၢ တၢ်ခဲလၢာ်ခဲဆ့န့ၣ် မ့ၢ်ပာ်လီၤ အနၢဆံဘီ အနၢဆံဘီန့ၢ်ကိးခါဒံးလီၤ. တၢ်လၢတၢ်ဂီၤခိၣ်တဲဝဲဒၣ် တၢ်လၢအနၢဆံဘီ တၢ်လၢအနၢဆံဘီန့ၢ်မးတဲဝဲ တၢ်ပၢတၢ်ဟံးဃာ် တၢ်ပၢဃာ်ဝဲဒၣ် ပှၤတၢ်ကမၣ် တၢ်န့ၣ် အနၢဆံဘီတသ့နီတဘျီဝဲ အိၣ်ဖဲန့ၣ်လီၤ. အတဟးဂီၤအံၤဘၣ် အိၣ်ဖဲန့ၣ် နၢဆံဘီတသ့နီတဘျီလီၤ. ဆိကမိၣ် အလီၤဆိကမိၣ်အံၤနီၤ မ့ၢ်န့ၣ် ဟီၣ်ခိၣ်ဒီးကတၢၢ်တခါန့ၣ် တဲဝဲဒၣ် တၢ်လၢဟီၣ်ခိၣ်ချၢ တၢ်လၢနဒွးအီၤ တၢ်ဒွးလၢအကတၢၢ်လီၤ. တဒွးပှၤဒွးတဘၣ်နီတဂၤ ပှၤစဲအ့ၣ်ပူၤပှၤကူအကူသ့ ဒိၣ်ဘျဲၣ်ဒိၣ်ဒိၣ်ဘျဲၣ်ဒိၣ်န့ၣ် တၢ်လၢပှၤဒွးတဘၣ်ဘၣ်နီတဂၤ မ့ၢ်ဒၣ် ကစၢ်ယွၤတၢ်ဆိၣ်ဂ့ၤဝဲဒၣ်. ကစၢ်ယွၤတၢ်ဆိၣ်ဂ့ၤန့ၣ် ပဒွးတဘၣ်ဘၣ် ဘၣ်ဝဲကိးမုၢ်နံၤလီၤန့ၣ် မ့ၢ်ဒွးနဒွးဘၣ်ဘၣ်လီၤ. အဃိန့ၣ် တၢ်လၢဟီၣ်ခိၣ်ချၢန့ၣ် တၢ်လၢတၢ်ဒွးအကီကတၢၢ်မ့ၢ်ဒၣ် ကစၢ်ယွၤတၢ်ဆိၣ်ဂ့ၤန့ၣ်လီၤ. အဃိန့ၣ် အညါတၢ်ဆၢဂ့ၤဆၢဝါဒ် ပကနၣ်ထီၣ် တမ့ၢ်တကဲထီၣ်တၢ်ဂံၢ်တၢ်ဘါန့ၣ် ကကဲထီၣ်တၢ်မၤလိမး ပကလဲၤဒ်သိးပသ့ၣ်ညါ တၢ်ကဲလီၤ.